live လီၤနီၤ. Okay, ကိးဘူးထီၣ်ညါနီၤ. ကဲ, hello ဂ့ၤကိးဒံနီၢ်ဂၤဒဲးနီၤ ဒီပုၢ်ဝဲၢ်သ့ၣ်, တနံၤညါအံၤဒ်တုၤဃီၤဝဲဒၣ်လၢလါအ့ဖြ့ၣ် 22 သီလံနီၤ, လါအ့ဖြ့ၣ် 22 သီလံ, အိၣ်တ့ၢ်ဝဲဒၣ်တနွံဒီးလါအ့ဖြ့ၣ်ကလၢာ် မ့ၢ်ဝံၤလါမ့ၤကထီၣ်ဝဲဒၣ်, တုၤမ့ၢ်ပသးပှၢ်ထီၣ်န့ၣ် လီၤဂာ်လၢနံၣ်ဧိၤလါဧိၤသ့ၣ်တဖၣ်န့ၣ် လဲၤဝဲဒၣ်ချ့မးနီၤ, ဃးကဒံဃးကဒါန့ၣ် တနံၣ်ပှဲၤထီၣ်လံနီၤ. အဃိသတးန့ၣ် ကဲဒီပုၢ်ဝဲၢ်သ့ၣ် လၢ YouTube သ့ၣ်နၢ်ဟူဧါ, လၢ Facebook သ့ၣ်နၢ်ဟူဧါနီၤ, တဟါညါအံၤဝဲလဲၣ်နီၤ, တဟါညါအံၤဒီး တဲဒၣ်တဂၤ ခိၣ်သၣ်ဃ့လဲၤတဘၣ်လီၤဘၣ်စးလီၤ အဝဲန့ၣ်ကဲဝဲဒၣ် ကျောက်စိမ်းမ့ၢ်နီၤ, လဲၤလါလၢအဝဲတနံၤယလဲၤဒၣ် gala န့ၣ် lucky number တနံၤညါအံၤန့ၣ် 808520741. Okay, တမ့ၢ်တဲဝဲဒၣ်တၢ်ဂ့ၢ်တခါအံၤဘၣ်နီၤ, တဟါညါအံၤန့ၣ် ကတဲဘၣ်ဃးဝဲဒၣ်လၢ တၢ်ကစီၣ်ပာ်ဖျါထီၣ်ဝဲဒၣ်လၢ Minnesota ထံကျိပူၤဒၣ်ဝဲန့ၣ် ပီၣ်လဲၣ်ညၣ်ဖးဒိၣ်နီၤ, လၢအကဲဝဲဒၣ် shark နီၤ, ညၣ်ဖးဒိၣ်ညၣ်ငမါဒၣ်ဝဲဟဲနုာ်လီၤဝဲဒၣ်. Okay, အဃိသတးန့ၣ် ပှၤလၢအလဲၤတခွဲညၣ်သ့ၣ်တဖၣ်နီၤ, တနံၤညါအံၤဒ်သုဘၣ်ပလီၢ်သုသးခဲ သုလဲၤ သုတခွဲညၣ်န့ၣ် ညၣ်ဖးဒိၣ်အ့ၣ်ဝံၤစုစုဒၣ်တခီ အခီၣ်ဒုးခွံတလးလီၤတဲကြီနီၤ, န့ၣ် နာ်က့သ့ၣ်တၢ်ကစီၣ်တခါအံၤဒ်အနီၢ်ကီၢ်လီၤမ့ၢ်နီၤ, လၢအဝဲန့ၣ် ညၣ်ဖးဒိၣ်ဟဲနုာ်လီၤဝဲဒၣ်လၢ Minnesota ထံကျိပူၤန့ၣ်နီၤ, ပကတဲဒၣ်တၢ်တခါန့ၣ် ဒီး ယထံၣ်ဝဲဒၣ်တၢ်ကစီၣ်တခါခံခါက့ၤ, ဒီးယထံၣ်ဝဲဒၣ်လၢအဝဲန့ၣ် legitimate website တခါခံခါပာ်ဖျါထီၣ်ဝဲဒၣ်နီၤ, ဒီးခဲအံၤတဝဲန့ၣ် တၢ်ဟ့ၣ်ပလီၢ်ဝဲဒၣ်ဘၣ်ဃးဝဲဒၣ်လၢ shark alert နီၤ, shark န့ၣ် အကဲဝဲဒၣ် ပီၣ်လဲၣ်ညၣ်ဖးဒိၣ်မ့ၢ်ဧါ, ညၣ်ငမါမ့ၢ်နီၤလံ, ညၣ်ငမါမ့ၢ်ဧါ, ကွၢ်ဘူးတၢ်ဂီၤမူကအံၤမ့ၢ်ဧါ, ကွၢ်ဘူးတၢ်ဂီၤမူလၢညၣ်ဖးဒိၣ်ကအံၤန့ၣ် ကွၢ်ဘူးမ့ၢ်ဧါနီၤ, ညၣ်ဖးဒိၣ်တခါအံၤန့ၣ် ဟဲတုၤလၢ Minnesota လံ okay, အဃိသတးန့ၣ် ဖဲဘျီညါအံၤန့ၣ် ကဲပှၤလၢလဲၤတခွဲညၣ်သ့ၣ်တဖၣ် ယမိၣ်သးနံၤဘၣ်မနုၤဃိလဲၣ်နီၤ, ယသ့ၣ်ညါ ပှၤမုၢ်ပှၢ်တနီၤ ဝၤလဲၤတခွဲညၣ်ဒီးယုၢ်မၤတပ့ၢ်ဘၣ်, တနီၤနီၤဒ်န့ၣ် နၤလဲၤယၤလဲၤလီၤနီၤ, ပှၤလၢအတခွဲညၣ်မုၣ်သ့ၣ်တဖၣ်ဒ် နၤလဲၤယၤလဲၤတၢ်ဂ့ၢ်ကီတအိၣ်ဘၣ်. Okay, ကဲပကွၢ်စၢ်ဝဲန့ၣ် ဖဲအံၤတဝဲန့ၣ် ပာ်ဖျါထီၣ်ဝဲဒၣ်လၢနီၤ Minnesota ဝဲအံၤန့ၣ် ပသ့ၣ်ညါဝဲဒၣ် အိၣ်ဝဲဒၣ်ဒီးထံကမါသ့ၣ်တဖၣ်နီၤ, နိၣ်သ့ၣ်တဖၣ် အါကတၢၢ်လၢကီၢ်စဲၣ်ခဲလၢာ်အကျါနီၤ. Minnesota ဝဲအံၤန့ၣ် ဘၣ်တၢ်သ့ၣ်ညါဝဲဒၣ်အီၤလၢ ကီၢ်စဲၣ်လၢအအိၣ်ဝဲဒၣ်ဒီး lakes, lakes န့ၣ် အကဲဒၣ်နိၣ်မ့ၢ်ဧါနီၤ, နိၣ်အဖျၢၣ်တကလး okay နီၤ, ကအါဒိၣ်န့ၢ်ဒံးဝဲဒၣ် အဖျၢၣ်တကလးဒ်နီၤ, ကျွဲရှမ်းကိုမီး မင်းဘယ်ကသူငယ်ချင်းလဲတဲ့ စကားပြောလဲ ဘာလဲ ဗမာစကား မပြောတတ်တာလား ကရင်စကားပဲ မပြောတတ်တာလား ဘာမှလာမမေးနဲ့ ငါခေါင်းရှုပ်တယ် နမဲာ်လဲ ငါ block ပစ်လိုက်မယ်နော် လာမမေးနဲ့ ဒီမှာ suspend လိုက် နထံၣ်ဧါနီၤ, ဘၣ်ယၤတမုာ်ဝဲန့ၣ် ယ block ကွံာ်. Okay, အလီၤဂာ်လၢ scammer ကဲကဲ. Okay, Minnesota ဝဲအံၤန့ၣ်နီၤ, ဒ်ပသ့ၣ်ညါဝဲဒၣ်လၢအိၣ်ဝဲဒၣ်ဒီးနိၣ်သ့ၣ်ကမါသ့ၣ်သ့ၣ်တဖၣ်အဃိန့ၣ် ပှၤလဲၤတခွဲအီၣ်ညၣ်န့ၣ် မုာ်ဒိၣ်မးမ့ၢ်ဧါနီၤ. တၢ်မ့ၢ်ကိၢ်ထီၣ်လံန့ၣ် ကလၤဝါဒီးကၠီၣ်လီၤဒီး အကဘီဖိတၢ်ဖိ ပှၤကညီဖိနာ်က့တဘျီညါအံၤ အိၣ်ဒီးအချံကဘီသ့ၣ်ယ့ၣ်နီၤ, ဒီးကိးလိာ်သးဒီးလဲၤတခွဲညၣ် မုၢ်လံမုၢ်ပှၢ်ဖိဒံဖိသၣ်နီၤ, ပှၤမ့ၢ်ဘၣ်လၢမုၢ်ဃုနံၤန့ၣ် နတထံၣ်ပှၤညီဘၣ်နီၤ, ပှၤညီကံၣ်လၢပှၤလဲၤတခွဲညၣ်လီၢ်မ့ၢ်ဧါနီၤ. ဘၣ်ဆၣ်ဒီးဒီပုၢ်ဝဲၢ်တနံၤညါအံၤန့ၣ်နီၤ လီၤဆီနီၤ, ဒ်ဒၣ်လၢပီၣ်လဲၣ်ညၣ်တခါအံၤန့ၣ် ပီၣ်လဲၣ်ညၣ်တခါအံၤန့ၣ် ဟဲနုာ်လီၤဝဲဒၣ်နီၤ. အဃိသတးန့ၣ် ယဲယဆိကမိၣ်န့ၣ်မ့ၢ်နီၤ တၢ်လၢပီၣ်လဲၣ်ညၣ်ဒ်သိး ညၣ်ငမါသ့ၣ်န့ၣ်နီၤ shark သ့ၣ်န့ၣ် ယဆိကမိၣ်သးလၢအအိၣ်ဝဲဒၣ်လၢပီၣ်လဲၣ်ထံဃီလီၤနီၤ. နာ်က့သ့ၣ်န့ၣ် ဖဲအံၤန့ၣ် တဲဒၣ်လၢ တၢ်မၤနီၣ် ဒ်သိး data မ့ၢ်နီၤ, ဒ်သိးတၢ်လၢထံကျိထံကွၢ်သ့ၣ်ဒီး ဘၣ်ဃးဝဲဒၣ်လၢ န့ဆၢၣ်သ့ၣ်နာ်က့န့ၣ် အမဲရကၤန့ၣ် ဒ်သိးပှၤလၢအမၤတၢ်လၢ န့ဆၢၣ်သ့ၣ်လၢအကၢၤဃာ်ဝဲဒၣ် ဒ်သိး park သ့ၣ် အထံကျိထံကွၢ်သ့ၣ်အိၣ်လီၤမ့ၢ်နီၤ. ဒီးအဝဲသ့ၣ် track ဝဲဒၣ်နီၤ, အဝဲသ့ၣ်အိၣ်ဝဲဒၣ်ဒီးတၢ်မၤကွၢ်ဒီးတၢ်မၤနီၣ်မၤဃါတဝဲန့ၣ်နီၤ, အဝဲသ့ၣ်ပာ်ဂၢၢ်ပာ်ကျၢၤဝဲဒၣ်လၢအထံၣ်ဝဲဒၣ် great white shark moving through Minnesota waters နီၤ, တဲဒၣ်လၢ ညၣ်ဖးဒိၣ်လၢတၢ်ကိးဝဲဒၣ်လၢ Great White Shark ဝဲန့ၣ်နီၤ, အဟဲနုာ်လီၤဝဲဒၣ်လၢ Minnesota အထံပူၤနီၤ, ဒီးတဲဝဲဒၣ်နီၤ တၢ်မၤနီၣ်ပာ်ဖျါထီၣ်ဝဲဒၣ်လၢနီၤ ဒ်သိး ပှၤတၢ်မၤနီၣ်ဒ်သိးပှၤထံၣ်န့ၢ်ဝဲဒၣ်နီၤ, လၢအဘူးဝဲဒၣ်ဒီး Lake Superior နီၤ, ဒီပုၢ်ဝဲၢ် Lake Superior န့ၣ်မနုၤလဲၣ်, ထံကျိဖးဒိၣ်နီၤ, Lake Superior န့ၣ် အကဲဝဲဒၣ်ထံကမါလၢအဒိၣ်ကတၢၢ်ခံဖျၢၣ်ဖျၢၣ်လၢဟီၣ်ခိၣ်, ယဆိကမိၣ်ဟီၣ်ခိၣ်ချၢအဒိၣ်ကတၢၢ်ခံဖျၢၣ်ဖျၢၣ်နီၤ, အဒိၣ်ကတၢၢ်တဖျၢၣ်န့ၣ် အိၣ်ဝဲဒၣ်လၢ Caspian ပီၣ်လဲၣ်မ့ၢ်နီၤ. Lake Superior န့ၣ် ညီနုၢ်န့ၣ် ပမ့ၢ်လဲၤထီၣ်ဝဲဒၣ်လၢ ဒလူတပၤန့ၣ်မ့ၢ်ဧါနီၤ, ပမ့ၢ်လဲၤထီၣ်ဝဲဒၣ်လၢဒလူ လဲၤလၢ Black Beach န့ၣ် ကမါဖးဒိၣ်ဝဲန့ၣ် နိၣ်ဖးဒိၣ်ဝဲန့ၣ်န့ၣ် ပကိးဝဲဒၣ်လၢ Lake Superior မ့ၢ်နီၤ. အဃိန့ၣ် တၢ်စံးဝဲဒၣ်လၢပှၤထံၣ်န့ၢ်ဝဲဒၣ်ညၣ်ဖးဒိၣ်လၢ Lake Superior အဃိန့ၣ် မ့ၢ်အပူၤကွံာ်န့ၣ် ပှၤလဲၤဘျၢအီၤညၣ်ဖိဖဲန့ၣ်သ့ၣ် အိၣ်က့ဒံးဧါ, ဘၣ်ယၤလၢ တၢ်ကိၢ်ထီၣ်သီဝံၤအီၤဒ်န့ၣ် ညၣ်ဖိလီၤအိၣ်တဘျီမး, ယထံၣ်ပှၤလဲၤဘျၢအီၤဒီဒူၣ်န့ၣ် ပှၤလဲၤလၢဖဲန့ၣ် အတဲတဘၣ်ဘၣ်နီၤ. နာ်က့သ့ၣ်န့ၣ်နီၤ တဲဒၣ်လၢ အဝဲန့ၣ် ညၣ်န့ၣ် တၢ်ထံၣ်န့ၢ်ဝဲဒၣ်အီၤနီၤ လၢ Lake Superior ဖဲန့ၣ်နီၤ ပှဲၤဘိလဲၣ်အီၤဒ်န့ၣ် တတဲဝဲဒၣ်ဘၣ်နီၤ. ဒ်န့ၣ်အသိးလၢ Mississippi River နီၤ, ထံကျိ Mississippi အပူၤဖဲန့ၣ်စ့ၢ်ကီးန့ၣ်နီၤ လၢအဘူးဝဲဒၣ်ဒီး Minneapolis, Saint Paul ဖဲန့ၣ်စ့ၢ်ကီးန့ၣ် တၢ်ထံၣ်န့ၢ်စ့ၢ်ကီးဝဲဒၣ်လၢညၣ်ဖးဒိၣ်ဟဲနုာ်လီၤဝဲဒၣ်နီၤ. ဒီးညၣ်ဖးဒိၣ်န့ၣ် မ့ၢ်အတၢ်အိၣ်ခံဘိဧါနီၤ, ဖဲအံၤန့ၣ် ကိးန့ၢ်ဝဲဒၣ်မံၤနီၤ. အဝဲတဘိန့ၣ် Kai နီၤ, KAI မ့ၢ်နီၤ, အထီန့ၣ်ဝဲဒၣ် 15 ပေနီၤ, 15 ပေန့ၣ် ဖးထီကံညါနီၤ, ဝဲန့ၣ် 15 ပေတဝဲနီၤ, cruising northbound နီၤ, လီၤန့ၣ်တဲဒၣ်လၢပှၤထံၣ်ဝဲဒၣ်လၢအဟးဝဲဒၣ်လၢ ကလံၤစိးထံကျိအကလံၤစိးတက့ၢ်နီၤ, ကလံၤစိးကလံၤထံးဖဲလဲၣ် တသ့ၣ်ညါဘၣ်, okay. မ့ၢ်သံကွၢ်ယၤ မုၢ်ထီၣ်မုၢ်နုာ်ကလံၤစိးကလံၤထံး ယတယာ်တဘၣ်ဘၣ်နီၤ, ဖျိခီလ့ၢ်ခီကျီနာ်က့နီၤ, တဘျီခီနဟဲ ပဝဲပအိၣ်ညီနုၢ်လၢအဝဲန့ၣ် ပအိၣ်လၢညါအဝဲန့ၣ် မၤစၢၤမ့ၢ်ဧါနီၤ, ဖဲကပျီလၢ Saint Paul ဝ့ၢ်ပူၤတယံာ်ဒံးဘၣ်နီၤ, တၢ်လၢ Saint Paul ဝ့ၢ်ပူၤန့ၣ် ပှၤကိးဒၣ်လဲၤဒၣ်တဒ်သိးဘၣ်နီၤ, ပှၤကလဲၤလၢတၢ်လီၢ်တခါတခါန့ၣ် ပှၤတကိးနၤလၢကျဲအမံၤဘၣ် အဒိန့ၣ်နီၤ, ပှၤမ့ၢ်ကလဲၤဝဲဒၣ်လၢ ဆိုင် လၢအဝဲန့ၣ်တဖျၢၣ်န့ၣ် ပှၤကညီဆိုင်ဖျၢၣ်န့ၣ် အမံၤဒ်လဲၣ်, ကိးဝဲဒၣ်လၢ ကဆီတွံၢ်သ့ၣ်အဆိုင်အီၤ, ဘၣ်မနုၤဃိတၢ်ကျးလီၤဝဲဒၣ် ကဆီတွံၢ်သ့ၣ်ဖးဒိၣ်အဂီၢ်မ့ၢ်နီၤ, အဃိန့ၣ် ပှၤကညီဖိကိးဒၣ်န့ၣ် နတနၢ်ပၢၢ်ဘၣ် နမ့ၢ်တအိၣ်ညီနုၢ်ဖဲအံၤဘၣ်မ့ၢ်နီၤ, အဃိန့ၣ် every year people go get smell ညၣ်ဖိပြံနီၤ, ဒီးအဝဲန့ၣ် လၢ Lake Superior ဖဲန့ၣ်အဒ့မုၢ် ဘၣ်မနုၤဃိလဲၣ် အဝဲန့ၣ် တဲဝဲဒၣ်လၢ Lake Superior ဖဲန့ၣ် ဒီး Mississippi River နီၤ, ဒီးဒီပုၢ်ဝဲၢ် ထံကျိဖးဒိၣ်တဘိလၢဟဲလီၤခီဝဲဒၣ် Saint Paul ဒီးအဝဲန့ၣ် Minneapolis န့ၣ် အဝဲန့ၣ်မ့ၢ်ဝဲဒၣ် Mississippi River နီၤ, Mississippi ထံကျိဖးဒိၣ်ဝဲန့ၣ်, အဃိန့ၣ် တဲဒၣ်လၢ အဝဲန့ၣ် ခဲအံၤနီၤ ညၣ်ဖးဒိၣ်တဘိဝဲအံၤန့ၣ် အဝဲအိၣ်ဝဲဒၣ် 15 ပေနီၤ, တၢ်ထံၣ်န့ၢ်ဝဲဒၣ်လၢအဝဲန့ၣ် northbound မ့ၢ်နီၤ, ဘျီဒ်န့ၣ် orca တဘိန့ၣ် အိၣ်ဝဲဒၣ် 16 ပေနီၤ, ဘျီဒ်န့ၣ်နီၤ အဟးဝဲဒၣ်လၢ inland water မ့ၢ်နီၤ, စံးတၢ်န့ၣ် ဟဲနုာ်လီၤဝဲဒၣ်လၢထံလၢအအိၣ်ဝဲဒၣ်လၢ inland စံးတၢ်န့ၣ် အဒိဒ်သိးထံလၢအတကဲပီၣ်လဲၣ်ထံအကျါဘၣ်မ့ၢ်နီၤ, ခီပညီစံးတၢ်န့ၣ် ဟဲနုာ်လီၤဝဲဒၣ်လၢ Minnesota အထံအပူၤတဝဲနီၤ, အထံမိၢ်ပှၢ်အပူၤတဝဲဖဲန့ၣ်, အဃိန့ၣ်တဲဒၣ်လၢ both sharks are tagged and actively tracked နီၤ, အဃိန့ၣ် ညၣ်ဖးဒိၣ်ခံဘိလၢာ်န့ၣ် တဲဒၣ်ပှၤ tag အီၤလီၤ, အလဲၤလၢဖဲလဲၣ်ဖဲလဲၣ်န့ၣ် အဝဲသ့ၣ်လူၤကွၢ်ဝဲဒၣ်လီၤမ့ၢ်နီၤ, ကအိၣ်ဝဲဒၣ်ဒီး technology လၢတၢ်လၢအသူဝဲဒၣ်တမံၤမံၤလၢ အ track ဝဲဒၣ်ညၣ်ဖးဒိၣ်ခံဘိအံၤအခီၣ်လီၢ်မ့ၢ်နီၤ, မ့ၢ်အလဲၤလၢဖဲလဲၣ်ဖဲလဲၣ်မ့ၢ်နီၤ, အဃိန့ၣ် အ track ဝဲဒၣ်ညၣ်ဖးဒိၣ်ခံဘိဝဲအံၤနီၤ, showing naturally migration pattern, but let's be honest, hearing great white activity in Minnesota hit a little different နီၤ, အဃိန့ၣ်တဲဒၣ် ညီနုၢ်န့ၣ် ညၣ်ဖးဒိၣ်န့ၣ် အသုးလီၢ်သုးကျဲလီၤနီၤ, နာ်က့ ဟဲသုးလီၢ်သုးကျဲလၢ Minnesota ဒ်မၤတပ့ၢ်ဘၣ်နီၤ, ယဲဒ်ယဟးခွဲးအီၣ်ညၣ်တမုာ်ဘၣ်နီၤ, တၢ်ကၢၣ်ဆ့ၣ်နီၤလၢတၢ်ကိးကျါမ့ၢ်နီၤ, အဃိန့ၣ် နာ်က့သ့ၣ်အီၤဒ်န့ၣ် ဒလူသ့ၣ်မနုၤသ့ၣ်အီၤဒ်န့ၣ် လဲၤဟးမုာ်က့ၤ နာ်က့လဲၤတတုၤဘၣ်အိၣ်တနံၤခံနံၤလံနီၤ. Oh my God, maybe that's why we don't get fish a lot anymore. They probably eat all the small fish နီၤ, ကမ့ၢ်ကြီနီၤ, တၢ်ညၣ်ဖးဒိၣ်ဆဲးဝဲအီၣ်ညၣ်ဖိလီၤမ့ၢ်ထံဧါနီၤ, အဃိန့ၣ် ယတဲကန့ၣ်ဒီး ခဲကပှၤလဲၤတခွဲညၣ်တဘူၣ်လၢၤဘၣ်, လဲၤတခွဲတဘၣ်နီတမံၤဘၣ်, တမ့ၢ်သုစံၣ်လီၤလၢထံကျါဒီးနီၤ, သုမ့ၢ်သုစံၣ်လီၤလၢထံကျါ သုကွံာ်ကၠိလီၤလီၤ အဝဲန့ၣ် သုတခွဲဘိလီၤတဘၣ်နီတမံၤမ့ၢ်ဧါနီၤ. တခွဲမ့ၢ်န့ၢ်ညါဖးဒိၣ် 15 ပ့ၣ် 16 ပ့ၣ်တဘိဒီး ဝဲအါယါသ့နီၤ. အဝဲန့ၣ်တခွဲကၢ်လီၤနီၤ ယဆိကမိၣ်တကးဒံး. အဃိန့ၣ် ညၣ်ဖးဒိၣ်ခံဘိအံၤန့ၣ် အဝဲဟးထီၣ်ဝဲဒၣ်လၢပီၣ်လဲၣ်မိၢ်ပှၢ်နီၤ. တၢ်လၢ Great White Shark န့ၣ် အိၣ်လၢပီၣ်လဲၣ်ဖးဒိၣ်ပူၤမ့ၢ်နီၤ. နာ်က့သ့ၣ် နမ့ၢ်လဲၤဟါလၢအဝဲန့ၣ် ပီၣ်လဲၣ်ကၢၢ်နံၤသ့ၣ်န့ၣ် အဝဲသ့ၣ်ဟဲထီၣ်စ့ၢ်အိၣ်မ့ၢ်နီၤ. Back in 2019, we caught a sturgeon that ate Taylor Falls နီၤ မ့ၢ်ဧါ. Sturgeon န့ၣ် အကဲဒၣ်ဒ်သိး ညၣ်ငမါတကလုာ်ဧါ, မ့တမ့ၢ်ညၣ်ဖးဒိၣ်လီၤလဲၣ်. ယဲယတယာ်ညၣ်တဘၣ်စ့ၢ်ကီးဘၣ်နီၤ. Okay, အဃိန့ၣ် တဲဝဲဒၣ်လၢအဝဲန့ၣ် ထံကျိအဝဲန့ၣ် ပှၤ track ဝဲဒၣ်မ့ၢ်နီၤ. တဲဒၣ်လၢအဝဲန့ၣ် ပှၤ track ဝဲဒၣ် စးထီၣ်ဝဲဒၣ်လၢဒ်သိးတၢ်လီၢ်တၢ်ကျဲလၢအဘူးဝဲဒၣ်ဒီး ပှၤလဲၤတခွဲညီနုၢ်ညၣ်အလီၢ်သ့ၣ်မ့ၢ်ဂ့ၤနီၤ, အဝဲန့ၣ် cabins နီၤ, pontoon boat နီၤ. ညၣ်ဖးဒိၣ်မ့ၢ်ဟဲနုာ်လီၤဒီး တၢ်န့ၣ်ပှၤဒၢးဝဲဒၣ် ချံတခါန့ၣ်ကဘူးဒံးဧါ, လၢအဆံးလီၤခါ ယဆိကမိၣ်ကဘူးလီၤနီၤ. နာ်က့အဝဲန့ၣ် Minnesota ဝဲန့ၣ် ချံအိၣ်ဒီးဒိၣ်နီၤ, ပှၤအါတက့ၢ်ပှၤချံအိၣ်ကိးဂၤဒဲးလီၤနီၤ. ပှၤညီရှဲနာ်က့အချံအိၣ်နီၤ, နာ်က့ ပှၤချံအိၣ်ရှဲန့ၣ် ပှၤဒိၣ်သးရၣ်တမၤမူမၤသကိးဘၣ်, ပလဲၤဒၢးစၢၤဃီသုချံဘျီဘျီသဲး, လၢပအီၣ်ဆှီလီၤတၢ်အီၣ် ပကလဲၤကၤ bikini ကဲနီၤ, ယဟဲဖဲတူလူဝဲန့ၣ် ကၤ bikini တန့ၢ်နီတဘျီဘၣ်နီၤ. အဃိန့ၣ် အတဲဝဲဒၣ်လၢပှၤဘၣ်မူဘၣ်ဒါဒ်န့ၣ် အတဲဝဲဒၣ်လၢကဲဝဲဒၣ် normal seasonal migration နီၤ, ကဲဒၣ်ဒ်သိးအညီနုၢ်တခါလီၤမ့ၢ်နီၤ. ခဲအံၤဒ်န့ၣ် တၢ်လီၤပျံၤလၢပှၤကမျၢၢ်အဂီၢ်ဒ်န့ၣ် တအိၣ်ဒံးဘၣ်နီၤ. ဘၣ်ဆၣ်ဒီးအဝဲသ့ၣ်ခိးကွၢ်ဝဲဒၣ်လီၤနီၤ, လၢ Lake Superior နီၤ, အဝဲန့ၣ်လၢ Duluth Lake Superior ဖဲန့ၣ်မ့ၢ်ဂ့ၤသ့ၣ်န့ၣ်နီၤ, အဝဲသ့ၣ်ခိးကွၢ်ဝဲဒၣ်ညၣ်ခံဘိအံၤလီၤနီၤ. ဒီးညၣ်ခံဘိအံၤန့ၣ် အိၣ်န့ၣ် ဟဲထီၣ်ဝဲဒၣ်လၢဖဲအံၤဘၣ်လဲၣ်နီၤ, ဟဲထီၣ်ညါလၢဖဲအံၤ, အဃိန့ၣ် ဖဲအံၤန့ၣ် အပျးဝဲဒၣ်အံၤမ့ၢ်နီၤ, ပျးဝဲဒၣ်န့ၣ် ဟီၣ်ခိၣ်ဂီၤန့ၣ်နီၤ, သုကွၢ်စးကဲနီၤ, ယကပျးန့ၢ်သုနီၤ. Okay, အဝဲအံၤန့ၣ် ခံဘိမ့ၢ်နီၤ, အဝဲန့ၣ် orca အဝဲတဘိန့ၣ် အိၣ်ဝဲဒၣ်လၢ Mississippi ပီၣ်လဲၣ်, ပီၣ်လဲၣ်ဝဲလဲၣ်, Mississippi ထံကျိပူၤနီၤ, ထံကျိဖးဒိၣ်လၢအယွၤလီၤခီဝဲဒၣ် Saint Paul ဒီး Minneapolis, Mississippi မ့ၢ်ဧါနီၤ. ဘျီအဝဲအံၤန့ၣ် ကဲဒၣ်လၢအဝဲန့ၣ် မ့ၢ်ဒ်လဲၣ်, တၢ်တဘိန့ၣ်ခါအံၤမ့ၢ်နီၤ, ပှၤ track ဝဲဒၣ်အီၤမ့ၢ်နီၤ, လၢအဝဲန့ၣ် Lake Superior ဖဲန့ၣ်တပၤ Lake Superior န့ၣ် ဖးဒိၣ်ဒီးနထံၣ်ဧါ, အိၣ်ညါကဝီၤတုၤလၢဖဲညါနထံၣ်ဧါ. March, April လါမ့ၤတတုၤဒံးကီးဘၣ်ဒီး အကွဲးလီၤဝဲဒၣ်လၢမ့ၤကလီၤ. အဝဲန့ၣ် Mississippi River မ့ၢ်ဧါ, North Dakota, South Dakota, tracking path ပှၤလူၤဝဲဒၣ်အဝဲန့ၣ် ဒ်သိးဝဲန့ၣ်ညၣ်, ခီလဲၣ်, ယဃၣ်သးဖဲယတထံၣ်လၢၤဒီး ယဖျိးလၢယ camera အချၢလံအီၤဒီး တဲလဲၣ်လူတဂၤဖဲန့ၣ်နီၤ. အဃိန့ၣ် ညၣ်ဖးဒိၣ်တခါအံၤန့ၣ် ကွၢ်စးနီၤ Great White Tobacco Grove နီၤ, ညၣ်ဖးဒိၣ်ခါအံၤန့ၣ် ညီနုၢ်န့ၣ် အဒိၣ်ထီၣ်ဝဲဒၣ်တုၤလၢအပ့ၤ 20 ထဲန့ၣ်ညါနီၤ, ဒီးအပီးန့ၣ်အိၣ်ဝဲဒၣ်တုၤလၢအပီး 400 ညါ, ဒီးညၣ်တခါအံၤန့ၣ် အဝဲသ့ၣ်အီၣ်ဝဲဒၣ်ဒ်သိးဆှီသ့ၣ်, အီၣ်ဝဲဒၣ်ညၣ်ဖိသ့ၣ်နီၤ, အဝဲအီၣ်ဝဲဒၣ်ညၣ်အဂၤသ့ၣ်တဖၣ်မ့ၢ်နီၤ, ညၣ်ဖးဒိၣ်တခါအံၤန့ၣ်ထံၣ်ဧါနီၤ. ဘျီဒ်န့ၣ် migration နီၤ, စံးတၢ်န့ၣ် အဝဲသ့ၣ်ဟးထီၣ်က့ၤလီၤတၢ်နီၤ. Migration န့ၣ် they migrated seasonally along the coast following prey and cooler water temperature နီၤ. အဃိန့ၣ် ညၣ်ဖးဒိၣ်တခါအံၤန့ၣ် လီၤဂာ်ဒ်သိးအလဲၤတၢ်က့ၤတၢ်လီၤ, တဲဝဲဒၣ်အဝဲပိာ်ဝဲဒၣ်ထံချံးမ့ၢ်နီၤ. အဃိန့ၣ် ကဘၣ်မ့ၢ်လၢအဝဲသ့ၣ်ဟဲနုာ်လီၤဝဲန့ၣ် သ့ၣ်ညါဘၣ် ကဘၣ်မ့ၢ်မံၤမံၤလီၤ, တၢ်အံၤတနၢ်ပၢၢ်ညၣ်အဂ့ၤက့ဘၣ်မ့ၢ်နီၤ, မ့ၢ်ဧါနီၤ. Tagging and tracking နီၤ. Shark are tagged with satellite transmitter that relay location, depth and water temperature နီၤ. အဃိန့ၣ် အဝဲသ့ၣ်သူဝဲဒၣ် satellite တၢ် အဝဲန့ၣ်တၢ်ပနီၣ်လၢလူၤဝဲဒၣ်အဝဲန့ၣ်ညၣ်တခါအံၤ ဒ်သိးအတၢ်လဲၤဖဲလဲၣ်ဖဲလဲၣ်န့ၣ် သ့ၣ်ညါဝဲဒၣ်လီၤမ့ၢ်နီၤ. အဃိသတးန့ၣ် ယဆိကမိၣ်ဒ်တၢ်ဘၣ်ယိၣ်တအိၣ်ဘၣ်နီၤ, တၢ်လီၤပျံၤတအိၣ်ဘၣ် မ့ၢ်ဧါနီၤ. မ့ၢ်တၢခံသၢပနၢ်ဟူလၢအညၣ်ဖးဒိၣ်ဟဲနုာ်လီၤလၢ အဝဲန့ၣ် ထံကျိထံကွာ်လၢပလဲၤတခွဲညီနုၢ်ညါ ပလဲၤဟးကသုၣ်ကသီညီနုၢ်ဧါ ပလဲၤပီၢ်ထံညီနုၢ်ဧါန့ၣ် တၢ်ခံသၢန့ၣ် ဒ်သိး အသီၣ်လီၤပျံၤက့မ့ၢ်နီၤ. ဘၣ်ဆၣ်ဒီး အဝဲန့ၣ်ပှၤဘၣ်မူဘၣ်ဒါန့ၣ် track ဝဲဒၣ်လီၤနထံၣ်ဧါ. အဃိသတးန့ၣ် မ့ၢ်သ့ၣ်ညါဝဲဒၣ်လၢညၣ်ဝဲအံၤ ဟဲဘူးလၢတၢ်လီၢ်ဖဲန့ၣ်ဖဲန့ၣ်န့ၣ် ကဒုးသ့ၣ်ညါဝဲဒၣ်လီၤမ့ၢ်ဧါနီၤ. အလီၤပျံၤဧါတလီၤပျံၤဧါ ကဒုးသ့ၣ်ညါဝဲဒၣ်လီၤ. အဃိသတးန့ၣ် အိၣ်ဒၣ်လီၤလၢသုမ့ၢ်လဲၤခွဲးညါဒီး ခွဲးလၢခိသူခိၣ်န့ၣ်နီၤ. ယဲဒ်ယကလဲၤခွဲးအီၤလၢညၣ်လၢ အဝဲန့ၣ် Asia side လၢအအိၣ်ဝဲဒၣ်လၢ University Avenue လီၤနီၤ. ယလဲၤတခွဲးအီၣ်ညၣ်လၢ drug store ဧါ, ယလဲၤတခွဲးအီၣ်ညၣ်လၢ Walmart န့ၣ်လီၤ. ယတလဲၤခွဲးအီၣ်ညၣ်လၢထံကျိပူၤကြီကြီဘၣ်. ကဲ အဃိသတးန့ၣ် ဒုးသ့ၣ်ညါသုလၢအဝဲန့ၣ် ညၣ်ဖးဒိၣ်ဟဲနုာ်လီၤဝဲဒၣ်လၢအဝဲန့ၣ် Minnesota ထံကျိထံကွာ်အပူၤမ့ၢ်နီၤ, Mississippi ဒီး Duluth နီၤ, Duluth အဝဲန့ၣ် Lake Superior ဒီး Mississippi ဖဲန့ၣ် လၢအဂၤဒ်တအိၣ်ဘၣ်အဃိန့ၣ် ပှၤမ့ၢ်တဲဒီးပျံၤကြီတၢ်တဂ့ၤ, ပှၤအိၣ်တနီၤဒ်ပှၤမ့ၢ်တဲန့ၣ် အပျံၤကြီတၢ် မ့ၢ်တုၤလဲၣ်တမ့ၢ်တုၤလဲၣ်, ပှၤတဲအီၤန့ၣ် ပှၤတဲလၢတၢ်လီၢ်ဖဲအံၤ အိၣ်လၢဖဲလဲၣ်ဖဲလဲၣ် အပျံၤကြီတၢ်ခဲလၢာ်ခဲဆ့အိၣ်တဒူၣ်ဒံး အဃိန့ၣ် သုမ့ၢ်ပာ်လၢပှၤပျံၤကြီတၢ်အကျါန့ၣ် က့ၤဆီၣ်ထံကွၢ်နီၤ, ပတဲလၢအဝဲန့ၣ် ညၣ်ဖးဒိၣ်ဟဲနုာ်လီၤလၢ Mississippi ဒီးအဝဲန့ၣ် Lake Superior လီၤနီၤ, သုအိၣ်လၢ Marshall အိၣ်လၢဖဲလဲၣ်ဖဲလဲၣ် အိၣ်လၢ Willmar သုအိၣ်လၢအဝဲန့ၣ် တၢ်လီၢ်တၢ်ကျဲလၢအတဘၣ်ဃးဒီး Mississippi River သ့ၣ်နီၤ, ထံကျိထံကွာ်ထံကမါဖိန့ၣ် တလိၣ်သုပျံၤတၢ်နီတမံၤဘၣ် မ့ၢ်ဧါ. ဘၣ်အီထံကါ ဒီး okay ဒီပုၢ်ဝဲၢ် ဆူညါတခါဂၤဒီးနံၤန့ၣ်နီၤ Sorry, okay, ယ type လီၤတၢ် ဖုတံအညၣ်တၢ်ဘှၣ် မတၤဒ်လဲၣ်, နကွဲးဒၣ်ဒ်လဲၣ်, ဖုတံအညၣ်တၢ်ဘှၣ်ဒီး ယဖးပှၤကညီကျိာ်ဂၤအံၤ တနၢ်ပၢၢ်လဲၣ်, ဖုတံအညၣ်တၢ်ဘှၣ် မတၤဒ်လဲၣ်, sorry, okay. ဒီပုၢ်ဝဲၢ်တချုးဒ်တဲပျးဝဲဒၣ်သုလၢအဝဲန့ၣ် တနံၤညါအံၤန့ၣ် အမဲရကၤထံသုးဒၣ်ဝဲန့ၣ်နီၤ နီၣ်ကဒါက့ၤဝဲဒၣ် Iran အကဘီသၢဘ့ၣ်လၢအတီဝဲဒၣ်ရ့ၣ်နီၣ်သူအဂ့ၢ်နီၤ. တချုးတဲပျးသုတၢ်ဂ့ၢ်တခါဒံးဘၣ်န့ၣ် ယအဲၣ်ဒိးတဲတၢ်တမံၤနီၤ, ယအဲၣ်ဒိးတဲတၢ်မံၤနီၤ ဒီပုၢ်ဝဲၢ်, အဝဲန့ၣ် ယတဲတၢ်ခဲအံၤန့ၣ် ယအဲၣ်ဒိးလၢပှၤလၢအသူၣ်ဘီၣ်သးစၢ်လၢဟဲဒိၣ်ထီၣ်လၢဖဲအံၤသ့ၣ်တဖၣ်ကနၢ်ဟူမ့ၢ်နီၤ. နာ်က့မ့ၢ်အဝဲသ့ၣ်တကနၣ်ပှၤကညီ အဝဲန့ၣ် social media ဘၣ်အဃိန့ၣ် အနၢ်ဟူတနၢ်ဟူတသ့ၣ်ညါဘၣ်. နာ်က့ယကတဲနီၤ, ပှၤအိၣ်ဝဲဒၣ်တနီၤနီၤ, ပှၤဒံၣ်ပှၤဖိတနီၤမ့ၢ်နီၤ. အဃိသတးန့ၣ် တမ့ၢ်ပတဲစီၤသူစီၤဝါဘၣ် နာ်က့ပလဲၤခီဖျိဘၣ်မ့ၢ်, အဟဲအိၣ်လၢအမဲရကၤဝဲဒ်န့ၣ် အဒိၣ်ထီၣ်ဝဲဒၣ်လၢဖဲအံၤနီၤ, အတၢ်ပာ်လုၢ်ပာ်ကဲတအိၣ်နီတစဲးဘၣ်, အကတိၤတၢ်လီၤရၢၢ်ညါနီၤ. ဒီးတၢ်ကဲထီၣ်သးန့ၣ် ယကတဲပျးသုနီၤ, တၢ်ကဲထီၣ်သးန့ၣ် ညီနုၢ်န့ၣ် အကဲထီၣ်ကအံၤနီၤ, ဒ်သိး အဝဲန့ၣ် မိၢ်ပၢ်တနီၤနီၤန့ၣ်နီၤ အဝဲသ့ၣ်မ့ၢ်ဧါ ဟဲအိၣ်လၢပှၤထံပှၤကီၢ်ဖဲအံၤဒီး ကတိၤပှၤကျိာ်တဘၣ်ဘၣ်မ့ၢ်ဧါ, ကအိၣ်ဒီးတၢ်အိၣ်ဆူၣ်အိၣ်ချ့ တၢ်လိၣ်တၢ်လဲနီၤ, ဒ်န့ၣ်သ့ၣ်တဖၣ် ဒီးပှၤတဝၢပူၤန့ၣ် အိၣ်ဒီးပှၤမၤတၢ်မ့ၢ်ဧါ, ပှၤမၤတၢ်ဒ်သိး interpreter, ပှၤမၤတၢ်ဒ်သိး arms worker, ပှၤမၤတၢ်အဂၤကအိၣ်ဝဲဒၣ်ကလုာ်ကလုာ်နီၤ. ဒီးတဘျီတခီၣ်န့ၣ် မိၢ်ပၢ်သ့ၣ်တဖၣ်န့ၣ် ဟ့ၣ်လီၤဝဲဒၣ်အဖိသ့ၣ်တဖၣ်အ phone နီၣ်ဂံၢ်မ့ၢ်ဧါနီၤ, လၢဂ့ၢ်ဂီၢ်အူတၢ်ဆဲးကျၢအဂီၢ်သ့ၣ်ဒ်န့ၣ်နီၤ. ဒီးတဘျီတခီၣ်န့ၣ် ဒ်သိးလၢပှၤမၤသကိးတၢ် ဒ်သိးလၢအကဲပှၤတဝၢပှၤမၤတၢ်ဖိမ့ၢ်နီၤ, မ့ၢ်အကဲပှၤကျိၣ်ထံတၢ်ဂ့ၤတမံၤမံၤ, မ့ၢ်ဆဲးကျၢဝဲဒၣ်မိၢ်ပၢ်မ့ၢ်တဟူဒီး တဘျီခီၣ်မ့ၢ်ဆဲးကျၢဝဲဒၣ်ပှၤဖိသ့ၣ်တဖၣ်န့ၣ်နီၤ, တနီၤန့ၣ်ယါနီၤ အကတိၤဆၢတၢ်လီၤရၢၢ်ညါနီၤ, အဆိၣ်တၢ်တဲဒၣ်လၢ ဟဲကိးဘၣ် phone တဂ့ၤနီၤ, အဝဲန့ၣ်မနုၤမတၤသ့ၣ်နီၤ, လီၤရၢၢ်ညါ, ယဆိကမိၣ်မ့ၢ်နီၤ, အဝဲန့ၣ် ဖိသၣ်သ့ၣ်တဖၣ်အံၤန့ၣ်နီၤ ဘၣ်မနုၤဃိအဘၣ်လီၤရၢၢ်တဘၢဘၢညါလဲၣ်နီၤ, အဝဲန့ၣ် အလဲၤလိာ်ကမၣ်ဒ်လဲၣ်နီၤ, ဘၣ်မနုၤဃိတၢ်န့ၣ် ယတအဲၣ်ဒိးပာ်ဒံးပာ်ကမၣ်မိၢ်ပၢ်ဘၣ်, ဘၣ်သ့ၣ်သ့ၣ်အဝဲသ့ၣ် တသ့ၣ်ညါဝဲဒၣ်လၢအဒံၣ်အဖိစံးတၢ်ကတိၤတၢ်ဒ်လဲၣ်ဘၣ်မ့ၢ်ဧါနီၤ, နာ်က့ယအဲၣ်ဒိးစံးတၢ်န့ၣ်နီၤ, ဖိဒ် ပှၤဒ်န့ၣ်သ့ၣ်တဖၣ်န့ၣ်နီၤ, ကြၢးလီၤမဲာ်ဆှးလီၤအသးနီၤ. ဘၣ်မနုၤဃိလဲၣ် တဘၣ်ဆိကမိၣ်ဒိၣ်လီၤသးလၢ နဟဲဒိၣ်ထီၣ်ဖဲအံၤ နကျၢကလၤဝါကျိာ်အဃိန့ၣ် နတလိၣ်ပာ်ကဲပှၤမၤတၢ်ဖိလၢပှၤတဝၢပူၤသ့ၣ်တဖၣ်မ့ၢ်ဂ့ၤ, ပှၤလၢမၤစၢၤနမိၢ်နပၢ်မ့ၢ်ဂ့ၤန့ၣ် တဘၣ်ဆိကမိၣ်ဒ်န့ၣ်တဂ့ၤနီၤ. တမ့ၢ်လၢပှၤတကျၢကလၤဝါ ထဲသိးနၤ တမ့ၢ်လၢပှၤတဟဲဒိၣ်ထီၣ်ဖဲအံၤအဃိန့ၣ် ပှၤတကျၢသံတမ့ၢ်ဘၣ်နီၤ. ပှၤကိးဂၤဒဲးန့ၣ် ဟ့ၣ်လီၤအသးကျၢစၢၤဝဲဒၣ်လၢအဂ့ၤကတၢၢ်မ့ၢ်ဧါနီၤ. ဒီးလီၤဆီဒၣ်တၢ်န့ၣ်နီၤ ဒ်သိးသုမိၢ်သုပၢ်တဝဲန့ၣ် အိၣ်ဒီးတၢ်ကီတၢ်ခဲမ့ၢ်ဧါနီၤ. သုမိၢ်သုပၢ်တဝဲန့ၣ် အဝဲန့ၣ် တဲပှၤကျိၣ်ပှၤကျါတဘၣ်ဒီး မုၢ်လၢ်ဆၢၣ်သၢသုယ့မ့ၢ်ဧါနီၤ. အဃိသတးန့ၣ် တဘျီတခီၣ်န့ၣ် ဒ်သိးပှၤမ့ၢ်ကိးသုလၢသုမိၢ်သုပၢ်အဂီၢ်သ့ၣ်မ့ၢ်ဂ့ၤ, ပှၤမ့ၢ်ဆဲးကျၢသုမ့ၢ်ဂ့ၤန့ၣ်နီၤ, ဝံသးစူၤကတိၤတၢ်ယံာ်ယံာ်က့က့မ့ၢ်နီၤ. ဘၣ်မနုၤဃိလဲၣ်နီၤ, ပှၤမ့ၢ်ထဲသု message လၢ ဘၣ်ဃးလၢသုမိၢ်သုပၢ်တၢ်ဂ့ၢ်တၢ်ကျိၤ ဒီးသုမ့ၢ်ဆှိးထွဲတၢ်ကန့ၣ်သ့ၣ်န့ၣ် ပှၤကဒိဃာ်ဝဲဒၣ်တၢ်ဂီၤလီၤ, ပှၤက report ထီၣ်ဝဲဒၣ်လၢအဖီခိၣ်လီၤ. လၢခံတဝဲန့ၣ် ပှၤတအဲၣ်ဒိးမၤသကိးတၢ်လၢၤဘၣ် မ့ၢ်ဧါ. ဘၣ်မနုၤဃိလဲၣ် ပှၤတဝၢပှၤမၤတၢ်ဖိသ့ၣ်တဖၣ်န့ၣ် အိၣ်စ့ၢ်ကီးဒီး ပတဲဒ်လဲၣ် အသူသ့ၣ်အလၤကပီၤစ့ၢ်ကီးလီၤ. သုကဘၣ်အိၣ်ဒီးတၢ်ပာ်ကဲအဝဲသ့ၣ်စ့ၢ်ကီးလီၤနီၤ. တမ့ၢ်ဝဲဒၣ်လၢအဝဲန့ၣ် ပတဲတၢ်လဲၣ် ပကတူၢ်ဝဲဒၣ်ပှၤတၢ်ဆိၣ်တၢ်ထုဒီးတၢ်တပာ်လုၢ်ပာ်ကဲဘၣ်မ့ၢ်ဧါနီၤ. အဃိသတးန့ၣ် အဒိယမ့ၢ်မၤသကိးတၢ်ဒီးပှၤတဂၤနီၤ, အမ့ၢ်တပာ်လုၢ်ပာ်ကဲတၢ်ဘၣ်ဒီး ယတဲလီၤ okay လၢခံယတအဲၣ်ဒိးမၤသကိးတၢ်ဒီးပှၤတဂၤန့ၣ်ဘၣ်. ခီဖျိလၢအဒံၣ်အဖိတၢ်ပာ်ကဲယၤတအိၣ်ဘၣ်, ခီဖျိလၢအစံးတၢ်ကတိၤတၢ်ယတအဲၣ်ဒိးဘၣ်န့ၣ် လၢခံန့ၣ် ပှၤတမၤသကိးတၢ်ဒီးသုန့ၣ်သ့လီၤမ့ၢ်ဧါနီၤ. အဃိသတးန့ၣ် လီၤဆီဒၣ်တၢ်ပှၤလၢဟဲဒိၣ်ထီၣ်ဖဲအံၤသ့ၣ်တဖၣ်မ့ၢ်နီၤ, အဝဲန့ၣ် ယနၢ်ပၢၢ်အါတက့ၢ် အဝဲသ့ၣ်ကတဲလၢကလၤဝါကျိာ်ဒီး ဘၣ်သ့ၣ်သ့ၣ် တကနၣ်ဒ်သိးပှၤကညီ social media ဘၣ်မ့ၢ်နီၤ. နာ်က့သ့ၣ် I mean I can speak English too နီၤ. နာ်က့ယအဲၣ်ဒိးလၢမိၢ်ပၢ်သ့ၣ်တဖၣ်ကတဲနၢ်ဟူမ့ၢ်နီၤ, ဖိသ့ၣ်တဖၣ်န့ၣ် ကအိၣ်ဒီးတၢ်ပာ်လုၢ်ပာ်ကဲမ့ၢ်နီၤ. အဝဲန့ၣ်ပှၤမ့ၢ်ကိး phone သ့ၣ်မ့ၢ်ဂ့ၤ ပှၤမ့ၢ်တဲသကိးတၢ်ဒီး အဝဲသ့ၣ် အပှၤတနီၤနီၤန့ၣ် နကိး phone နကသံကွၢ်တၢ်လၢအဟံၣ်ဖိဃီဖိတၢ်ဂ့ၢ်လၢနကမၤစၢၤန့ၣ် အဆိဒၣ်တဲလၢကိး phone တဂ့ၤမနုၤဒီး ပှၤယဆိကမိၣ် တၢ်အံၤ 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 တမ့ၢ်လၢယလီၤဒိသံဘၣ်နာ်က့နီၤ, အဝဲန့ၣ် နလၢန့ၣ် နကျဲးစၢးမၤစၢၤလၢအမိၢ်အပၢ်နီၤ, အဝဲသ့ၣ်န့ၣ် တဘျီတခီၣ်န့ၣ် တၢ်ပာ်ကဲတအိၣ်ဘၣ်ကဲအံၤန့ၣ် ကဲထီၣ်ဝဲဒၣ် တၢ်တဃံတလၤဘၣ်မ့ၢ်မ့ၢ်ဧါနီၤ. အဃိန့ၣ် တမံၤန့ၣ် ပဝဲပှၤကညီပတၢ်ဆဲးတၢ်လၤအိၣ်မ့ၢ်ဧါနီၤ, တၢ်ကတိၤတၢ်ဒ်သိး တၢ်ကတိၤတၢ်လၢတၢ်ယူးယီၣ်ပာ်ကဲနီၤ, ပာ်ကဲပှၤလၢအသးပှၢ်န့ၢ်နၤ, ပာ်ကဲပှၤလၢအကဲသရူးသရၣ်သမါ, တၢ်န့ၣ်ပတၢ်ဆဲးတၢ်လၤမ့ၢ်ဧါနီၤ, ပကဘၣ်ဟံးဃာ်လီၤမ့ၢ်နီၤ. အဃိန့ၣ် မိၢ်ပၢ်သ့ၣ်နီၤ, သိၣ်လိသီလိကီးသုဒံၣ်သုဖိသ့ၣ်တဖၣ်နီၤ, အဝဲန့ၣ် ဘၣ်ပာ်လုၢ်ပာ်ကဲသူၣ်က့သးပှၢ်, ဘၣ်ပာ်လုၢ်ပာ်ကဲပှၤလၢမၤတၢ်လၢပှၤတဝၢပူၤနီၤ, ဘၣ်ကတိၤတၢ်ဆဲးဆဲးလၤလၤ တၢ်ဒ်န့ၣ်သ့ၣ်တဖၣ် သုဘၣ်တဲပျးအီၤလီၤ, okay. တဘၣ်ဆိကမိၣ်လၢ ယဖိလဲၤထီၣ်ကၠိ ပှၤသိၣ်လိအီၤနၢ်ပၢၢ်တၢ်အကျၢၤခဲလၢာ် ဆိကမိၣ်တဂ့ၤ, ပှၤတသိၣ်လိအီၤတၢ်ဆဲးတၢ်လၤဘၣ်နီၤ, တၢ်ဆဲးတၢ်လၤန့ၣ် စးထီၣ်လၢဟံၣ်ပူၤဃီပူၤနီၤ. အဃိသတးန့ၣ် ဒ်သိးပဒံၣ်ပဖိသ့ၣ်နာ်က့နီၤ, ပာ်ကဲပှၤသးပှၢ် ဟါလၢပှၤသးပှၢ်မဲာ်ညါန့ၣ် ဆိလီၤခိၣ်မနုၤမတၤသ့ၣ်န့ၣ်နီၤ, ယတဲအဝဲသ့ၣ်တလီၢ်လီၢ်လီၤ, သုတကဲကလၤဝါဘၣ်, သုတဲကလၤဝါကျိာ်နာ်က့ သုကဲပှၤကညီဖိ ပာ်ကဲလီၤသုတၢ်ဆဲးတၢ်လၤနီၤ. အဃိန့ၣ် သုမ့ၢ်တပာ်ကဲသုတၢ်ဆဲးတၢ်လၤဘၣ်န့ၣ်နီၤ, သုကဲထီၣ်ပှၤဟးဖျိး ပှၤဟးဂီၤနီၤ, okay. အဃိန့ၣ် တၢ်တခါန့ၣ် ယမိၣ်သးတဲအဃိန့ၣ် တဲ သံဒၣ်မ့ၢ် ဟဲသံဒၣ်မ့ၢ်န့ၣ်မတၤလဲၣ်. အဃိန့ၣ် တမ့ၢ်လၢယသ့ၣ်ညါစီၤသူစီၤဝါလၢအတဲအကန့ၣ်ဘၣ်မ့ၢ်နီၤ, နာ်က့ယလဲၤခီဖျိဘူၣ်အိၣ်လၢ နာ်က့လၢ state ဃါဃၢၤမ့ၢ်နီၤ, အဝဲန့ၣ် ဖးယံာ်လံယတဲတဲဘၣ်, နာ်က့လၢပှၤတဝၢပူၤဖဲအံၤမ့ၢ်နီၤ, လၢအဝဲန့ၣ် ပထံၣ်ဘၣ်ဝဲဒၣ်လၢကဲထီၣ်အိၣ်နထံၣ်ဧါနီၤ, အဃိသတးန့ၣ် အဝဲန့ၣ် just because you grow up here, just because you can speak English, that doesn't mean you can disrespect people that interpret for your parents or people that work in community, that community that try to help your parents or your family, okay? 'Cause we know better than you. Just because we have accent, that doesn't mean we are, like, stupid or we're gonna take any disrespect. We can just say, "Hey, I don't want to work with these folk. They're so rude," and that's it, you know. အဃိန့ၣ် ယတတဲလၢၤဘၣ်, ယမ့ၢ်တဲန့ၣ် ယကလၤဝါကဟဲထီၣ်လၢ သ့ၣ်ခိၣ်သ့ၣ်ခံခဲက ယအဲၣ်ဒိးစံးတၢ်န့ၣ်နီၤ, ပှၤမၤတၢ်သ့ၣ်တဖၣ်န့ၣ် လၢအလီၢ်အကျဲအသနၢၣ်န့ၣ် ကျဲးစၢးဝဲအဂ့ၤကတၢၢ်နီၤ, ဒီးအတၢ်သ့တၢ်လၢ်သ့ၣ်တဖၣ်အိၣ်လီၤမ့ၢ်မ့ၢ်ဧါနီၤ, မၤညီနုၢ်တၢ်လၢပှၤတဝၢအဃိန့ၣ်နီၤ, ပှၤမ့ၢ်ဆဲးကျၢသု ပှၤမ့ၢ်ကတိၤတၢ်သုဒီး ပာ်လုၢ်ပာ်ကဲဃီဒၣ်က့နီၤ, မ့ၢ်တပာ်လုၢ်ပာ်ကဲဘၣ်ဒီး ယကအီထံမး မ့တမ့ၢ်လီၤ. ပှၤလၢအမၤတၢ်လၢပှၤတဝၢဒ်လဲၣ် ခီဖျိပူၤဒ်ကအိၣ်ဝဲလၢလီၤမး မ့ၢ်ဧါ. ကဲ အဝဲန့ၣ် ခဲအံၤန့ၣ် ယကဟ့ၣ်ခီဟ့ၣ်နီၤ oops အလဲၤစံၣ်ဖဲလဲၣ်, လဲၤဖဲ, okay, တနံၤညါအံၤတဝဲန့ၣ်နီၤ အဝဲန့ၣ် ကဲ ပကကွၢ်ကဒီးဝဲဒၣ်လၢတၢ်ကစီၣ်နီၤ, တၢ်ဒုးတၢ်ယၤလၢမုၢ်ထီၣ်တၢ်ခၢၣ်သးနီၤ လၢအကဲဝဲဒၣ် Iran နီၤ ဒီးအဝဲန့ၣ် အမဲရကၤ အံၣ်စရ့လး တၢ်ဒုးတၢ်ယၤတၢ်သဘံၣ်သဘုၣ်ဝဲန့ၣ် ထီၣ်ဘးဝဲဒၣ်လၢ 2 လါလံ, okay, ကလံၤလံၤ ကလံၤလံၤ 2 လါလံနီၤ. ဒီးအမဲရကၤကီၢ်ခိၣ် Donald Trump တဲဝဲဒၣ်လၢနီၤ ကီၢ်အမဲရကၤနီၤ ကီၢ်စၢဖှိၣ်တဝဲန့ၣ် ကသုးထီထီၣ်ဝဲဒၣ် extended ဝဲဒၣ် ceasefire နီၤ တၢ်ပတုာ်ဝဲဒၣ်တၢ်ခးဒီး Iran တဝဲ ဒီးအဝဲသ့ၣ်ကတိၤသကိးဝဲဒၣ်တၢ်လၢတၢ်မုာ်တၢ်ခုၣ်အဂီၢ်န့ၣ် ပတုာ်ဘၣ်စၢၤသးခဲအံၤနီၤ. ဒီး Pakistan အီၤဒ်န့ၣ် Pakistan အီၤဒ်န့ၣ်နီၤ အဝဲမ့ၢ်ဝဲဒၣ်ထံကီၢ်တဘ့ၣ်လၢ မ့ၢ်ဝဲဒၣ်ထံကီၢ်တဘ့ၣ်လၢအဝဲန့ၣ် မၤကဲဝဲဒၣ်ထံကီၢ်တဘ့ၣ်လၢတၢ်ဘၢၣ်စၢၤလၢတၢ်မၤစၢၤဝဲဒၣ်လၢ အမဲရကၤဒီး Iran တဝဲနီၤ တၢ်ကတိၤသကိးဝဲဒၣ်တၢ်မုာ်တၢ်ခုၣ်အဂီၢ်မ့ၢ်နီၤ. Fishermen that oil is better save more fish, let's stay alive. Fishermen dead ကလဲၣ်မ့ၢ်လဲၣ် oil is better save more, okay. ဖးဖီမုၢ်ဘူးထီၣ်လံ သုမ့ၢ်ကွဲးလံန့ၣ် ကွဲးမူနီၣ်လဲၣ် ယဖးယခိၣ်သၣ်ဃ့မူ okay, okay. ကဲ ခဲအံၤဒၣ်ဝဲန့ၣ် အမဲရကၤဒီး Iran တဝဲန့ၣ် ပတုာ်ဘၣ်စၢၤဝဲဒၣ် တၢ်ခးလိာ်သးနီၤ, နာ်က့တၢ်ဒုးအီၤဒ်န့ၣ် တဝံၤဒံးဘၣ်. ဘၣ်မနုၤဃိလဲၣ် အမဲရကၤအီၤဒ်န့ၣ် သးလီဝဲဒၣ်လၢ Iran ကပတုာ်ဝဲဒၣ်တၢ်တ့ထီၣ်တၢ်စုကဝဲၤန့ၣ်နီၤ, အဝဲသ့ၣ်သးလီဝဲဒၣ်တၢ်စံးဆၢတခါန့ၣ်လီၤ. တၢ်စံးဆၢဝဲန့ၣ်မ့ၢ်တန့ၢ်ဘၣ်န့ၣ်နီၤ ကစဲးဆဲးထုးဝဲဒၣ် Iran လီၤ. ဒီးခဲအံၤဒၣ်ဝဲန့ၣ်နီၤ Iran ဝဲန့ၣ် စဲး block ဃာ်ဝဲဒၣ် Hormuz ပီၣ်လဲၣ်ကဆူဝဲန့ၣ်, ဒီးအမဲရကၤန့ၣ်က့ block လီၤနီၤ, နါဘျီယၤဘျီနီၤ, အမၤသးဒ်လဲၣ်တသ့ၣ်ညါဘၣ်လီၤ. ယအဲၣ်ဒိးဆိကမိၣ်ဝဲဒၣ်လၢလီၤဂာ်ဝဲဒၣ်ဒ်သိး ကိၣ်ပူၤဒီးခံပူၤမ့ၢ်နီၤ, မ့ၢ်ဧါနီၤ, Iran block ဃာ်လၢခံပူၤအီၤဒီး အမဲရကၤလဲၤ block ဃာ်လၢကိၣ်ပူၤ, အ့ၣ်ဆါဒီးတန့ၢ်ဘၣ်, ဘီၣ်ထီၣ်ဒီးတန့ၢ်ဘၣ်, ယအဲၣ်ဒိးစံးယၤန့ၣ်မ့ၢ်နီၤ. ယဟ့ၣ်တၢ်ဒိတခါအံၤ သ့ၣ်ညါဘၣ်, သုနၢ်ပၢၢ် တနၢ်ပၢၢ်သ့ၣ်ညါဘၣ်နီၤ. Okay, ဒီးတၢ်စံးဝဲဒၣ်လၢတနံၤညါအံၤတဝဲန့ၣ်နီၤ Iran တဝဲန့ၣ် ပျၢ်လီၤဝဲဒၣ်အကဘီဖးဒိၣ်သၢဘ့ၣ်နီၤ, လၢ hello တသီယၤ, no sound, no what happened, wait, အိၣ်ခိး အိၣ်ခိးက့နီၤ, အိၣ်ခိးက့နီၤ, ပှၤတဒူၣ်ယဲဒၣ်တသီၣ်လၢၤဘၣ်, ခီ what do I do, အိၣ် reload နီၤ, ခီနီၤ, ယက reload နီၤ, reload အသီၣ်လံဧါ, ညါဖးဒိၣ်လၢပီၣ်လဲၣ်ဟဲနုာ်လီၤလၢ Minnesota ပူၤ, မ့ၢ် မ့ၢ်ဟဲနုာ်လီၤလံအဃိသတးန့ၣ် ဖိသၣ်လၢအနာ်က့န့ၣ် ပကလဲၤတၢၤလီၤဝံၤလၢထံကမါပူၤ, ခဲမုၢ်ဆ့ၣ်ယကတဲယဖိခွါကန့ၣ် ဖိသၣ်လၢအနာ်က့န့ၣ် ကလဲၤတၢၤလီၤဝံၤလၢထံကမါပူၤ, အသီၣ်လီၤ, အသီၣ်လီၤလၢ YouTube တဖၣ်နီၤ. Okay, အဃိသတးန့ၣ် Iran အီၤဒ်န့ၣ် အ block ဃာ်ဝဲဒၣ် ပီၣ်လဲၣ်ကဆူနီၤ, Iran အီၤဒ်န့ၣ် အ block ဃာ်ဝဲဒၣ်အဝဲန့ၣ် Hormuz ပီၣ်လဲၣ်ကဆူတခါန့ၣ် နာ်က့သ့ၣ်အီၤဒ်န့ၣ် အပျၢ်လီၤဝဲဒၣ်အကဘီက့နီၤ, အပျၢ်လီၤဝဲဒၣ်အကဘီလၢအတီဝဲဒၣ်ရ့ၣ်နီၣ်သိနီၤ, မ့ၢ်အကလဲၤဆါအီၤန့ၣ် အကီၢ်လၤသူဧါ, အကလဲၤဆါအီၤန့ၣ် အမ့ၢ်အီၤလၢ လဲၤလၢဝဲဒၣ်လၢအဝဲန့ၣ် Asia နီၤ, ပီၣ်လဲၣ်အပူၤနီၤ, လၢအဘူးဝဲဒၣ်ဒီး Asia ထံကီၢ် ဒ်သိး Malaysia သ့ၣ် ကီၢ်လၤသူကီၢ်န့ၣ်နီၤ, ဘျီဒ်န့ၣ် အမဲရကၤသုးန့ၣ်နီၤ control ဝဲဒၣ်ပီၣ်လဲၣ်သ့ၣ်တဖၣ်လီၤနီၤ, အမဲရကၤသုးတဝဲန့ၣ်နီၤ နီၣ်ကဒါက့ၤဝဲဒၣ်နီၤ, နီၣ်က့ၤကဒါက့ၤဝဲဒၣ် အဃိန့ၣ် redirect မ့ၢ်နီၤ, အဃိန့ၣ် တမၤဝဲဒၣ်နီတမံၤဘၣ် နာ်က့နီၣ်က့ၤကဒါက့ၤဝဲဒၣ်နီၤ. အဃိသတးန့ၣ် နါဘျီယါဘျီနီၤ, ဒီးတၢ်စံးဝဲဒၣ်လၢအဝဲန့ၣ် Iran အ tanker နီၤ သၢဘ့ၣ်ညါနီၤ တီဝဲဒၣ်ရ့ၣ်နီၣ်သိနီၤ, ကဘီဖးဒိၣ်စဲန့ၣ် မ့ၢ်တဲဒၣ်လၢအဆံနာ်က့သ့ၣ်န့ၣ် တဘ့ၣ်တဘ့ၣ်န့ၣ် တီဝဲဒၣ်ရ့ၣ်နီၣ်သိအ barrel န့ၣ်လၢအကကွဲၢ်ညါနီၤ, အ barrel စံးတၢ်န့ၣ် ဒ်သိးရ့ၣ်နီၣ်သိလၢ ပံၤပာ်ဘီမ့ၢ်နီၤ, ပကိးလၢပံၤပာ်ဘီ သုနၢ်ပၢၢ်သ့ၣ်ညါဘၣ်နီၤ, ပအိၣ်လၢမိၢ်ခံတပၤနီၤ, အဝဲန့ၣ် သိအကိၢ်ဖးဒိၣ်တခါန့ၣ်မ့ၢ်နီၤ, အဝဲသ့ၣ်တီဝဲဒၣ်လၢအကကွဲၢ်ညါက့နီၤ. ယဆိကမိၣ်သး Iran န့ၣ် အလိၣ်ဘၣ်စ့ယၤနီၤ, တၢ်ဒုးတၢ်ယၤတဘၢဘၢညါန့ၣ်နီၤ, ဒီးအကျိၣ်စ့တၢ်ဟဲနုာ်န့ၣ် အိၣ်ဝဲဒၣ်လၢရ့ၣ်နီၣ်သိအကျဲဝဲန့ၣ်နီၤ, အဃိန့ၣ် ဆိကမိၣ်ဝဲဒၣ်လၢအကမၤနၢၤဝဲဒၣ်အမဲရကၤနီၤ, ခီဖျိလၢအ block ဃာ်ဝဲဒၣ် ပီၣ်လဲၣ်ကဆူတခါန့ၣ်နီၤ, အဝဲမ့ၢ် block ဃာ်န့ၣ်န့ၣ်နီၤ, ထံဂုၤကီၢ်ဂၤကဆီတနံၣ်အမဲရကၤလီၤမ့ၢ်ဧါနီၤ. နာ်က့တၢ်မ့ၢ်ဘၣ်လၢ Joe Biden သ့ၣ် မ့ၢ်ဘၣ်လၢ Obama သ့ၣ်အီၤဒ်န့ၣ် တၢ်ကလဲၤသးဒ်သိး Iran တၢ်ဘၣ်သးအသိးနီၤ, နာ်က့သ့ၣ်န့ၣ်နီၤ, တဘျီတခီၣ်ဒီပုၢ်ဝဲၢ် နဘၣ်ပျုၢ်တကဲးတကဲးက့နီၤ, နမ့ၢ်တပျုၢ်ဘၣ်န့ၣ်ယါနီၤ, ပှၤတူနခံဘၣ်အ့ၣ်လီၤနီၤ. အဃိန့ၣ် ယဆိကမိၣ် Donald Trump န့ၣ် အပျုၢ်တကဲးကဲးအံၤနီၤ, ပှၤတဲဝဲဒၣ်လၢပှၤ block ဃာ်ဝဲဒၣ် Hormuz အဝဲတဲဒၣ်လၢ န block သးက block က့လီၤမ့ၢ်ဧါနီၤ. အဃိန့ၣ် န block ယၤ block နီၤ, စံးတၢ်န့ၣ် Iran ကဘီနာ်က့ ဟးထီၣ်တန့ၢ်ဘၣ်ထံၣ်ဧါ, ဟးထီၣ်န့ၢ်ဘၣ်ဒီး ကဘီဖးဒိၣ်ဟးထီၣ်မ့ၢ်တန့ၢ်ဘၣ်, မ့ၢ်တဆါဘၣ်ရ့ၣ်နီၣ်သိဒၣ်စ့တအိၣ်ဘၣ်နီၤ. အဃိန့ၣ် Iran ဒ်န့ၣ်နီၤ, အဝဲသ့ၣ်တဲဒၣ်လၢကစဲးဒုးဝဲဒၣ်တၢ်လီၤနီၤ, ကစဲးဒုးဝဲဒၣ်တၢ်လီၤ, တမ့ၢ်ဒၣ်လၢကဟ့ၣ်ဆိဘၣ်နီၤ. ဒီးပှၤသ့ၣ်တဖၣ်အံၤန့ၣ်နီၤ, တမ့ၢ်လၢ အတၢ်စုကဝဲၤလၢပှဲၤဒိၣ်န့ၢ်ဒံးအမဲရကၤဘၣ်, တမ့ၢ်လၢအဘူၣ်တၢ်ဒိၣ်န့ၢ်ဒံးအမဲရကၤ, ပှၤသ့ၣ်တဖၣ်န့ၣ်အပျုၢ်နီၤ, အလီၤဂာ်ဒ်သိး မင်းအောင်လှိုင် ပုံစံ ကန့ၣ်နီၤ. နတဲဒၣ်ဒီးအီၤန့ၣ် တဝာ်အနၢ်ပူၤကန့ၣ်စ့ၢ်မ့ၢ်ဘၣ်နီၤ. ဒီးဖဲလၢ Iran အပဒိၣ်ပပှၢ်တဝဲန့ၣ်နီၤ, အပဒိၣ်ပပှၢ်လၢအမ့ၢ်ဝဲဒၣ်တၢ်ဘူၣ်တၢ်ဘါခိၣ်နၢ်သ့ၣ်တဖၣ်နီၤ, အဝဲန့ၣ်တဟ့ၣ်ဃာ်ဘၣ်ဒံးအဖီခိၣ်တဝဲအမဲာ်ညါ လၢအထံကီၢ်ပူၤန့ၣ်နီၤ, ကၢလီၤစှဲၤသံဝဲဒၣ်အကစၢ်ထံဖိကီၢ်ဖိကိးမုၢ်နံၤလီၤ. ကၢလီၤစှဲၤသံဝဲဒၣ်ဒီပုၢ်ဝဲၢ်, ပှၤလၢအ protest နီၤ, ပှၤသးစၢ်လီၤအိၣ် 18 နံၣ် 19 နံၣ်သ့ၣ်န့ၣ် ကိးနံၤဒဲးဃၣ်ဃၣ်လီၤနီၤ, ကၢလီၤစှဲၤသံဝဲဒၣ်အီၤ, အတၢ်ကမၣ်န့ၣ်မနုၤလဲၣ်, အတၢ်ကမၣ်န့ၣ်မ့ၢ်ဝဲဒၣ် အသးလီဝဲဒၣ်တၢ်သဘျ့ဒီးအ protest ဝဲဒၣ်, အတအဲၣ်ဒိးဝဲဒၣ်လၢတၢ်ဘူၣ်တၢ်ဘါခိၣ်နၢ်သ့ၣ်တဖၣ်ကကဲဝဲဒၣ်အထံကီၢ် ကပၢဝဲဒၣ်အထံကီၢ်လၢၤဘၣ်, ဒီး protest ဝဲဒၣ်, ဒီး protest ဝဲဒၣ်ဒ်အဖီခိၣ်န့ၣ် ပှၤဖီၣ်ဝဲဒၣ်အဝဲသ့ၣ်ဒီဒူၣ်ဒီထၢ, ပှၤလၢအ protest သ့ၣ်တဖၣ်န့ၣ်နီၤ ဘၣ်တၢ်ဖီၣ်, ဒီးကိးနံၤဒဲးတဝဲန့ၣ် ကၢလီၤစှဲၤသံဝဲဒၣ်ပှၤသ့ၣ်တဖၣ်န့ၣ်နီၤ. အဃိန့ၣ် အဝဲန့ၣ်မ့ၢ်ဒၣ်တၢ်မၤသးလၢအဝဲန့ၣ် Iran ခဲအံၤမ့ၢ်နီၤ. ဒီးဒီပုၢ်ဝဲၢ်အဂၤတမံၤ ယထံၣ်ဒၣ်ပှၤကညီမၤသံလိာ်သးနီၤ, တၢ်ခါန့ၣ် ယတအဲၣ်ဒိးတဲကဲဆိဝဲဒၣ်ထံလီၢ်ကီၢ်ပူၤတၢ်ကစီၣ်ဘၣ်နီၤ. ဘၣ်မနုၤဃိလဲၣ် ယမ့ၢ်တဲန့ၣ်မ့ၢ်နီၤ, နတဲလၢတၢ်ကစီၣ်ပာ်ဖျါထီၣ်အသိနာ်က့သ့ၣ်န့ၣ်နီၤ, ပှၤကဟဲဆိၣ်နၤလီၤ. ဘၣ်မနုၤဃိပှၤအိၣ်ခံပၤမ့ၢ်နီၤ, နာ်က့သ့ၣ်န့ၣ်နီၤ, တနံၤညါအံၤန့ၣ် ယထံၣ်ဝဲဒၣ် တၢ်ကစီၣ်သန့တခါနီၤ, လၢအကဲဝဲဒၣ် Channel AZ နီၤ, in USA နီၤ. တၢ်ကစီၣ်သန့တခါအံၤန့ၣ် ဘၣ်တၢ်ဒုးအိၣ်ထီၣ်လၢအမဲရကၤလီၤနီၤ. မ့ၢ်အဘၣ်ထွဲဝဲဒၣ်ဒီးမတၤဒ်လဲၣ်နီၤ, ယကွၢ်စးနီၤ, Channel AZ န့ၣ်နီၤ, မ့ၢ်အကဲမတၤဒ်အဖှဲးလဲၣ်အီၤဒ်န့ၣ် တသ့ၣ်ညါဘၣ်နီၤ. နာ်က့သ့ၣ်န့ၣ်နီၤ, ဖဲအံၤတဝဲန့ၣ် ပာ်ဖျါထီၣ်ဝဲဒၣ်လၢ တဲဒၣ်လၢ April 22 သီအနံၤတဝဲန့ၣ်နီၤ, လၢတနီသရံၣ်ဖဲန့ၣ်နီၤ, သရက်ချောင်းမြို့နယ် ဖဲန့ၣ်တဝဲန့ၣ် KNLA အဖှဲးလၢအဟံးန့ၢ်ဝဲဒၣ်တၢ်ဘံၣ်တၢ်ဘၢမ့ၢ်နီၤ, လုံခြုံရေး ဖဲန့ၣ်တဝဲန့ၣ် တဲဒၣ်လၢ KTLA အဖှဲးနုာ်လီၤခးဝဲဒၣ်အီၤနီၤ, ဘျီဒ်န့ၣ် အသံဝဲဒၣ်ခဲလၢာ်ခဲဆ့ယဲၢ်ဂၤန့ၣ်နီၤ, ပာ်ဃုာ်ဒီးဖိသၣ်တဂၤနီၤ. အဃိန့ၣ် လါအ့ဖြ့ၣ် 22 သီဂီၤခီဖဲန့ၣ် လၢသရက်ချောင်းဝ့ၢ်ဖဲန့ၣ်, သရက်ချောင်းမြို့နယ် နီၤ, ဝ့ၢ် ဆိကမိၣ်ကမ့ၢ်လီၤသဝီကန့ၣ်လီၤယဲနီၤ, သမီးပေါ်သော နီၤ, ဟ့ကပံာ်သဝီဖဲန့ၣ်တဝဲန့ၣ်နီၤ, ကညီတၢ်ထူၣ်ဖျဲးသုးမုၢ်ဒိၣ်နီၤ, သုးရ့ၣ် 12 တဝဲနီၤ, အသုးန့ၣ်နီၤ တဲဒၣ်လၢ စီၤအဲၣ်ခွံကီၤလၤဖိလၢအကဲဒၣ် KTLA တဝဲ ဟဲနုာ်လီၤခးဝဲဒၣ်အဝဲသ့ၣ်နီၤ, ဒီး KNLA သံဝဲဒၣ်လွံၢ်ဂၤဒီးန့ၣ်န့ၣ်နီၤ, ဖိသၣ်အသးနံၣ်ဖိ အသးနံၣ် 10 ဖိတဂၤသံစ့ၢ်ကီးဝဲဒၣ်နီၤ. အဃိန့ၣ် ပှၤကညီမၤမတၤဒ်လဲၣ်, ခးသံလိာ်သးကဒဲကဒဲမၤမတၤဒ်လဲၣ်. ဟဲ သူၣ်လၢာ်သးလၢာ်နီၤ, တဲတမုာ်ဘၣ်, မ့ၢ်တဲဒီးပှၤဆိၣ်ခီလီၤဘၣ်လီၤ. အဃိန့ၣ် အအိၣ်ဒၣ်ပှၤပာ်ဖျါဒီး ယတဲပျၢ်သုလီၤနီၤ. အဃိန့ၣ် ယတဘၣ်ဃးဘၣ်နီၤ, ဘၣ်ဃးလၢပှၤကညီတၢ်ဂ့ၢ်န့ၣ် ဖုဝါ ဖုဝါအ့ၣ်လၢထူၣ်ဧါ, ဝဲတဲ ဖုဝါခံလၢထူၣ်ဧါ, နမၤဃုာ်လၢၤဘၣ်. နမၤက့ထဲပှၤကဟဲဆိၣ်နၤ, ပှၤကဟဲတဲဆါနၤလဲၤလဲၤလီၤဒ်, မၤဃုာ်တမုာ်လၢၤဘၣ်. Okay, က့ဒီပုၢ်ဝဲၢ်သ့ၣ်နီၤ, တဟါညါအံၤဒုးကမ့ၢ်ဒၣ်ပှဲၤအံၤလီၤနီၤ, စံးတနၣ်ရံၣ်တခီလံအဃိသတးန့ၣ် ပှၤလၢကလဲၤတခွဲညၣ်သ့ၣ်တဖၣ်န့ၣ်နီၤ, သုခွဲမ့ၢ်န့ၢ်ညၣ်ဖးဒိၣ်ဒီး ကိးဒုးအီလိာ်သးက့နီၤ, ကတဲပာ်မၤပှဲၤန့ၣ်လီၤနီၤ, ပှၤမုၢ်လ့ၢ်မုၢ်ပှၢ်လၢအလဲၤတခွဲညၣ်မုာ်သ့ၣ်တဖၣ်န့ၣ်နီၤ. သးကိးထီၣ်လံဒီး လဲၤတခွဲညါမုၢ်နီၤ. Okay, တဟါညါကမ့ၢ်ပှဲၤအံၤလီၤနီၤ, ဒီပုၢ်ဝဲၢ်သ့ၣ်နၤလၢအဂ့ၤကိးဂၤဒဲးနီၤ, ပထံၣ်လိာ်သးလၢခဲမုၢ်ဆ့ၣ်ကဒီး okay. ကဲ ယွၤဆိၣ်ဂ့ၤသုကိးဂၤဒဲး, follow ဝဲဒၣ် YouTube, follow ဝဲဒၣ် Facebook, subscribe ဝဲဒၣ် YouTube, okay. ဒီးသုကမံဝဲဒၣ်မုာ်မုာ်, ဟံးန့ၢ်တၢ်အိၣ်ဘှံးအိၣ်သး, ခဲမုၢ်ဆ့ၣ်န့ၣ် ပၢၢ်ထီၣ်လၢတၢ်စံးဘျုးယွၤ, ပၢၢ်ထီၣ်လၢတၢ်သ့ၣ်ညါတၢ်ဘျုးတၢ်ဖှိၣ် okay. တၢ်လၢပှၤကညီန့ၣ်အိၣ်ဒၣ်ခံကလုာ်လီၤ. ပှၤလၢအအ့ၣ်စူၣ်အ့န့ၢ်ဒီယံၤတကလုာ်, ပှၤဒ်န့ၣ်တကလုာ်န့ၣ်နီၤ, အိၣ်လၢဖဲလဲၣ်ဖဲလဲၣ်နာ်က့သ့ၣ် ထံၣ်တၢ်အ့ၣ်စူၣ်အ့န့ၢ်လဲၣ်လဲၣ်လီၤ. မ့ၢ်တုၤလၢမူခိၣ်ဘီမုၢ်ဒၣ်လဲာ်န့ၣ် ကအ့ၣ်စူၣ်အ့န့ၢ်ဝဲဒၣ်ဒံး. ပှၤအဝဲတကလုာ်န့ၣ် ပှၤလၢအသ့ၣ်ညါတၢ်ဘျုးတၢ်ဖှိၣ်, ပှၤလၢအထံၣ်တၢ်လၢ positive တပၤနီၤ, ပှၤလၢထီဘိန့ၣ် ကျဲးစၢးထံၣ်တၢ်လၢအဂ့ၤတပၤဒီး ကျဲးစၢးအိၣ်မူသးဖှံ. ပှၤဒ်န့ၣ်တကလုာ်န့ၣ် အိၣ်လၢတၢ်ဖှီၣ်တၢ်ယာ်အလီၢ်ဂ့ၤ, အိၣ်လၢဖဲလဲၣ်ဖဲလဲၣ်ဂ့ၤန့ၣ်နီၤ, ထီဘိန့ၣ် အဝဲသ့ၣ်ဃုထံၣ်န့ၢ်ဝဲဒၣ်တၢ်သးဖှံသ့လီၤ. အဃိန့ၣ် ဒီပုၢ်ဝဲၢ်ဃုထၢ နအဲၣ်ဒိးကဲပှၤဒ်လဲၣ်တကလုာ်လဲၣ်. နအဲၣ်ဒိးကဲပှၤလၢအထံၣ်တၢ်ဂ့ၤဧါ, နမ့ၢ်အဲၣ်ဒိးကဲပှၤလၢအထံၣ်န့ၢ်တၢ်ဂ့ၤန့ၣ် နကဘၣ်ထံၣ်တၢ်ဂ့ၤ. နမ့ၢ်အဲၣ်ဒိးကဲပှၤလၢအထံၣ်ထဲတၢ်အၢန့ၣ် ကဒူးကဒ့ၣ်တၢ်ကိးနံၤဒဲးန့ၣ် နကထံၣ်ထဲတၢ်အၢလီၤ. နမ့ၢ်သနာ်မၤစၢၤကွၢ်နီၤ, စၢၤကွၢ်စၢၤဝါအသီ 10 တီၢ်ပူၤ, ဆိကမိၣ်တၢ်လၢအဂ့ၤလဲၣ်လဲၣ်နီၤ, ထံၣ်တၢ်လၢအဂ့ၤလဲၣ်လဲၣ်န့ၣ် သုတၢ်အိၣ်မူန့ၣ် ကဆီတလဲသုနီၤ. အဆိကတၢၢ်န့ၣ် ဂဲၤထၢၣ်လၢဂီၤခီန့ၣ် ဃ့ဘါထုကဖၣ် မ့ၢ်ဧါ, ဃ့ဘါထုကဖၣ်, ဂ့ၤထီၣ်ဒွးထီၣ်တၢ်ဆိၣ်ဂ့ၤလၢအဘၣ်သု, ဆိကမိၣ်ထီၣ် မုၢ်တနံၤညါအံၤဒ် ယမ့ၢ်ပၢၢ်ထီၣ်ပှဲၤဒီးတၢ်ဂံၢ်တၢ်ဘါညါနီၤ, မုၢ်တနံၤညါအံၤဒ် ယနာ်သပှၢ်တၢၢ်လၢ ယမုၢ်နံၤဝဲအံၤဒ် ကပှဲၤဒီးတၢ်သးခုလီၤနီၤ. ဒီးနဆိကမိၣ်စၢၤဝဲဒ်န့ၣ်န့ၣ် နမုၢ်နံၤဒီတနံၤန့ၣ် ကပှဲၤဒီးတၢ်သးခုလီၤ. အဃိန့ၣ် မၤစၢၤကွၢ်နီၤ, ဖိတဂ့ၤဘၣ်မိၢ်ပၢ်ဒဲး လီၤတံၢ်, okay, နၤလၢအဂ့ၤကိးဂၤဒဲးလီၤနီၤ. ကဲ bye bye ပှၤလၢ Facebook သ့ၣ်တဖၣ်, ကဲ ပှၤလၢ YouTube သ့ၣ်တဖၣ် နၤလၢအဂ့ၤလီၤနီၤ. ပထံၣ်လိာ်သးလၢခဲမုၢ်ဆ့ၣ်ကဒီး okay, bye bye.